ဂီၤလၢအဂ့ၤ ဂီၤလၢအဂ့ၤ, ပုၢ်ဒီးဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တဂီၤညါအံၤန့ၣ် ယဟံးန့ၢ်ဝဲဒၣ်ယိၤအတၢ်ကစီၣ်တခါလၢ Thai Post အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတၢ်တဂီၤညါအံၤလီၤနီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢ Biden ดีใจสุดๆ หลังกลุ่มฮามาสปล่อยตัวประกันสหรัฐสองคน တဲဝဲဒၣ်လၢ Joe Biden သးခုဒိၣ်မး တဲဝဲ, ဟဲသးဒ်လဲၣ်, ဟဲသးခီဖျိလၢ Hamas လၢအဖီၣ်ဃာ်ဝဲဒၣ်ပှၤအမဲရကၤဒီးပှၤထံဂုၤကီၢ်ဂၤသ့ၣ်တဖၣ်န့ၣ် အဂၤကအိၣ်လၢ 200 200 ဘျဲၣ်န့ၣ်, လီၤဆီဒၣ်တၢ်တဲဝဲဖဲမဟါတနံၤန့ၣ် Hamas ပျၢ်ကွံာ်ဝဲဒၣ်အမဲရကၤထံဖိကီၢ်ဖိခံဂၤလံန့ၣ်လီၤ. အဝဲအံၤန့ၣ် Joe Biden တဲဝဲဒၣ်သးခုဒိၣ်မးန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတဂီၤညါအံၤ 21, 12023 ဂီၤခီ 5 နၣ်ရံၣ် 37 ပနံးန့ၣ်လီၤ. တၢ်ကစီၣ်ခိၣ်တီဖီလာ်တဲဝဲဒၣ် Joe Biden သူၣ်ခုသးခု နီၤလီၤဖှံလီၤခုၣ်လီၤကဘၣ် ဟဲသးခီဖျိလၢ Hamas ပျၢ်ကွံာ်ဝဲဒၣ်အမဲရကၤ ထံဖိကီၢ်ဖိခံဂၤ ဖဲဘၣ်တၢ်ဖီၣ်အသုဝဲ ဖဲလၢ Hamas နုာ်လီၤခးဝဲဒၣ်အံၣ်စရ့လး ဖဲလါထီၣ် 7 သီအပူၤကွံာ်န့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် အနီၢ်ကီၢ်ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ပှၤသူ X application တဂၤ မံၤဝဲဒၣ်လၢ Ocean Defender post လီၤဝဲဒၣ်ဖဲမနၤဖးဖီမုၢ်တီတီန့ၣ် ဘၣ်ဃးဒီးတၢ်ဂ့ၢ်တခါအံၤစ့ၢ်ကီး အဝဲတဲဝဲဒၣ်လၢ အံၣ်စရ့လးအပှၤဘၣ်မူဘၣ်ဒါ confirm ဝဲဒၣ် လၢအမဲရကၤထံဖိကီၢ်ဖိခံဂၤ ဘၣ်တၢ်ပျၢ်ကွံာ်အီၤ လၢဘၣ်တၢ်ဖီၣ်ဃာ်အီၤလၢ Hamas ဖဲ Gaza အတၢ်ပၢန့ၣ် ပှၤခံဂၤအံၤန့ၣ် ဘၣ်တၢ်ပျၢ်ကွံာ်အီၤလံ တဲဝဲ. ဒီးပှၤခံဂၤအံၤန့ၣ် အဝဲ Thai Post န့ၣ် အဝဲကွဲးလီၤဝဲဒၣ်အမံၤန့ၣ်ခံဂၤ ကဲဝဲဒၣ်ဒီဖိမိၢ် အမံၤဝဲဒၣ်လၢ Natalie Shoshana Ra'annan ဝံၤဘျီခံဂၤတဂၤန့ၣ် Judith Tai Ra'annan ခံဂၤန့ၣ်မ့ၢ်ဝဲဒၣ်ဒီဖိမိၢ် ဘၣ်တၢ်ပျၢ်ကွံာ်အီၤဖဲမဟါတနံၤ ဖဲလါထီၣ်အသီ 20 လၢယိၤအနီၣ်ထိၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤနီၤ, ဘၣ်ဃးဒီးတၢ်ဂ့ၢ်တခါအံၤ AFP အတၢ်ကစီၣ်ပာ်ဖျါထီၣ်ဝဲ ဖဲတဂီၤညါအံၤ တဲဝဲဒၣ်လၢ Joe Biden ကတိၤပာ်ဖျါထီၣ်ဝဲ တဲဝဲဒၣ်လၢသးသးခုဒိၣ်မး ဖဲသးသ့ၣ်ညါဘၣ်လၢ Hamas ပျၢ်ကွံာ်ဝဲဒၣ်အမဲရကၤထံဖိကီၢ်ဖိခံဂၤအံၤ ဖဲအသုဝဲနုာ်လီၤခးဝဲဒၣ်အံၣ်စရ့လး ဖဲအပူၤကွံာ်န့ၣ်လီၤ. ဒီး Biden အဝဲကတိၤဘၣ်စ့ၢ်ကီးတၢ်ဒီးတၢ်ဒီဖိမိၢ်ခံဂၤအံၤ ဖုၣ်ဖုၣ်ကိာ်ဖိ တထီလၢကဲၣ်ဆိးဘၣ် လၢအသုဝဲသ့ၣ်တဖၣ်ခံဂၤအံၤ ထူၣ်ဖျဲးထီၣ်လံအဃိသတးဒီးန့ၣ်ဒီး အဝဲဒ်မ့ၢ်ကီၢ်ခိၣ်တဂၤအသိး တဲဝဲဒၣ်သးတဲဘၣ်တၢ်ဒီးအဝဲဒီဖိမိၢ်ခံဂၤအံၤ ဝံၤဘျီန့ၣ်ဒီး ဖဲဘၣ်တၢ်ပျၢ်ကွံာ်အီၤလၢ Gaza ဝံၤဘျီန့ၣ် ခါခါအံၤန့ၣ်ဒီး ဘၣ်တၢ်က့ၤဆှၢအသုဝဲသ့ၣ်တဖၣ်ခံဂၤအံၤ လၢအံၣ်စရ့လးအကီၢ်လံ. ဒီးတဲဝဲဒၣ်လၢပဝဲဒၣ်ပအမဲရကၤပဒိၣ် ပကအံးထွဲကွၢ်ထွဲက့ၤ ပှၤခံဂၤအံၤ အတၢ်အိၣ်သးအခီဖျိ ခီပညီပှၤဖီၣ်အီၤဆၢကတီၢ်ခါန့ၣ်ဒီး မ့ၢ်ကဘၣ်သဂၢၢ်ဒီးတၢ်လီၤပျံၤလီၤဖုးဒ်လဲၣ် တဲတဘၣ်ဘၣ်. ဘၣ်ဆၣ်နာ်က့တဲဝဲဒၣ်လၢ ပကမၤမူထီၣ်ဂဲၤထီၣ်က့ၤအသူၣ်အသး ဒ်သိးဒီးအဝဲကသးပ့ၤနီၣ်ကွံာ်ဝဲဒၣ် အတၢ်အၢတၢ်သီလၢအဝဲခီဖျိဘၣ်ဝဲဒၣ်ဖဲပှၤဖီၣ်အီၤအဆၢကတီၢ်ခါန့ၣ်လီၤ. ဝံၤဘျီန့ၣ် အဝဲဒၣ်တဲဝဲဒၣ်ဒ်အံၤ တနံၤညါအံၤ အမဲရကၤထံဖိကီၢ်ဖိခံဂၤ ဘၣ်တၢ်ပျၢ်ကွံာ်အီၤလၢ Hamas ဒီးတဲဝဲဒၣ်လၢအဝဲအံၤ မ့ၢ်ဝဲဒၣ်မုၢ်နံၤမုၢ်သီလၢအအၢအသီ 14 သီပှဲၤပှဲၤ လၢပှၤသ့ၣ်တဖၣ်အံၤ ဘၣ်တၢ်ဖီၣ်ဃာ်အီၤ သးဝဲသးသးခုဒိၣ်မးလၢအသုဝဲခံဂၤအံၤ ဟဲက့ၤထံၣ်လီၤဘၣ်သးဒီးအဒူၣ်ဖိထၢဖိ တဘျီကဒီးန့ၣ်လီၤ. အဝဲန့ၣ် Joe Biden အမဲရကၤကီၢ်ခိၣ် အတၢ်ကတိၤစံးဝဲဒၣ်ဒ်န့ၣ်န့ၣ်လီၤ. ဒီးအဝဲတဲစ့ၢ်ကီးဝဲဒၣ်လၢတၢ်ဂ့ၤတၢ်ဝါတဘျီညါအံၤ ဘၣ်စံးဘျုးစံးဖှိၣ်ဘၣ် နီၢ်ကါတၢ် လၢအဝဲမၤစၢၤပှၤ နီၢ်ဆဲးကျိးဆဲးကျၢလိာ်သးဒီး Hamas အပတီၢ်တုၤလၢအတၢ်ဆဲးကျိးဆဲးကျၢတဘျီညါအံၤ ကဲထီၣ်ပာ်ထီၣ်ဝဲ ဒီးဘၣ်တၢ်ပျၢ်ကွံာ်ဝဲဒၣ်ပှၤခံဂၤအံၤ ဖဲမဟါတနံၤန့ၣ်လီၤ. ဝံၤဘျီန့ၣ် ကီၢ်ခိၣ် Joe Biden တဲဝဲဒၣ်လၢသးအၢၣ်လီၤ လၢသးကမၤတၢ်ဆူၣ်ထီၣ်ဒံး သးတအိၣ်ဘှံးအိၣ်သါဘၣ် ဒ်သိးဒီးပှၤအမဲရကၤဖိလၢဘၣ်တၢ်ဖီၣ်ဃာ်အီၤတ့ၢ်လံအိၣ်တ့ၢ်ဒံးတဖၣ်န့ၣ် ကဘၣ်တၢ်ပျၢ်ကွံာ်အီၤ တဲဝဲဒၣ် သးတပတုာ်ဘၣ်, ပဘၣ်မနုၤဃိသတးလဲၣ် သးပတုာ်တသ့ဘၣ် ခီဖျိလၢပှၤအမဲရကၤဖိအိၣ်တ့ၢ်ဒံးတနီၤ လၢတဘၣ်တၢ်ပျၢ်ကွံာ်အီၤဒံးဘၣ်. အဃိသတးန့ၣ်ဒီး တဲဝဲဒၣ်လၢဒ်သးမ့ၢ်ကီၢ်ခိၣ်အသိး တၢ်လၢအရ့ဒိၣ်ကတၢၢ်န့ၣ် ပှၤအမဲရကၤဖိကအိၣ်မုာ်အိၣ်ခုၣ်ဘၣ်အဂီၢ် ကဘၣ်ပူၤဖျဲးဒီးတၢ်ဘၣ်ယိၣ် ဟီၣ်ခိၣ်ဒီဖျၢၣ်အမဲရကၤထံဖိကီၢ်ဖိသ့ၣ်တဖၣ်န့ၣ် မ်အသုတဘၣ်သဂၢၢ်ဒီးတၢ်ဒ်အံၤတဂ့ၤအဂီၢ်န့ၣ် အဝဲန့ၣ်တဲဝဲဒၣ်မ့ၢ်သးမူသးဒၣ် အခီပညီမ့ၢ်အမဲရကၤကီၢ်ခိၣ်အမူအဒါန့ၣ်လီၤ. အဝဲန့ၣ် Joe Biden ကတိၤပာ်ဖျါဝဲဒၣ်ဒ်န့ၣ် ကဲ ပလဲၤကဒါက့ၤဒီးလၢ အမဲရကၤထံဂုၤကီၢ်ဂၤဝဲၤကျိၤခိၣ် Antony Blinken အဝဲတဲဝဲဒၣ် အမဲရကၤထံဖိကီၢ်ဖိအိၣ်ဒံး အဂၤ 10 ဒံး အခီပညီန့ၣ် လၢပှၤဂၤ 200 ဘျဲၣ် လၢ Hamas ဖီၣ်ဃာ်ဝဲဒၣ်အကျါန့ၣ် အမဲရကၤန့ၣ် အိၣ်တ့ၢ်ဒံးအဂၤ 10 ဒံး ပှၤလၢဘၣ်တၢ်ဖီၣ်သ့ၣ်တဖၣ်န့ၣ်ဒီး အိၣ်ဒီးပိာ်မုၣ် အိၣ်ဒီးပိာ်ခွါ အိၣ်ဒီးပှၤသးစၢ်ပိာ်မုၣ်သးစၢ်ပိာ်ခွါ ဒီးပှၤသူၣ်က့သးပှၢ် ဒီးပှၤဆိးက့ဆါဘီတနီၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး Blinken န့ၣ် အဝဲတဲဝဲဒၣ်ဒ်အံၤ ခဲခါအံၤန့ၣ်ဒီး အမဲရကၤ အမီၤသီလၢအအိၣ်ဝဲဒၣ်လၢအံၣ်စရ့လးအကီၢ်ပူၤန့ၣ် လဲၤအိၣ်သကိးဝဲဒၣ်တၢ်ခံဂၤအံၤလံ. ဘၣ်ဆၣ်နာ်က့ဒီး ဘၣ်ဃးဒီးတၢ်ခံဂၤအံၤအတၢ်အိၣ်ဆူၣ်အိၣ်ချ့တၢ်အိၣ်သးဃီန့ၣ် တဘၣ်တၢ်ပာ်ဖျါဝဲဒၣ်ဒံးဘၣ်. မ့ၢ်ဘၣ်တၢ်မၤဒၢၣ်မၤလီၤအီၤအိၣ်ဧါ, မ့ၢ်တၢ်ဘၣ်တၢ်မၤပျံၤမၤဖုးအီၤ မၤဆါအဘ့ၣ်အကုမနုၤမတၤမ့ၢ်အိၣ်က့ဧါ ဒ်ဒုတၢ်တခါန့ၣ် တၢ်ကစီၣ်တကွဲးဖျါဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် เมื่อถูกถามเกี่ยวกับถ้อยแถลงของกลุ่มฮามาส ที่ระบุว่ากำลังเจรจากับผู้ไกล่เกลี่ยเพื่อปล่อยตัวประกันเพิ่มเติม အဝဲဒၣ် ပှၤသံကွၢ်ဝဲဒၣ် Blinken န့ၣ် တဲဝဲဒၣ် ခဲခါအံၤန့ၣ် Hamas တဲဝဲဒၣ် လၢအဝဲကတိၤသကိးတၢ်ဒီး Qatar ဒီး Egypt ဒ်သိးဒီး ပှၤလၢဘၣ်တၢ်ဖီၣ်ဃာ်အီၤသ့ၣ်တဖၣ်န့ၣ် Hamas စံးဝဲဒၣ်လၢ ကပျၢ်ကွံာ်ဝဲဒၣ်အါထီၣ်ဒံး. ဘၣ်ဃးဒီးတၢ်ဂ့ၢ်တခါအံၤန့ၣ် Blinken တဲဝဲဒၣ်လၢလီၤတံၢ်လီၤ တဲဝဲဒၣ် ပှၤလၢဘၣ်တၢ်ဖီၣ်အီၤသ့ၣ်တဖၣ်န့ၣ် ကဘၣ်တၢ်ပျၢ်ကွံာ်အီၤ ကြၢးဘၣ်လၢတၢ်ကဘၣ်တၢ်ပျၢ်ကွံာ်အီၤတထံၣ်ဃီ လၢအသုတအိၣ်ဒီးအတၢ်ကမံကမဲာ်နီတမံၤတဂ့ၤ. အခီပညီန့ၣ်ဒီး တဘၣ်မ့ၢ်လၢ နကဘၣ်မၤဒ်န့ၣ်ဘၣ်ယကပျၢ်ကွံာ် နကဘၣ်မၤဒ်န့ၣ်ဘၣ်ယကပျၢ်ကွံာ် ကန့ၣ်တမ့ၢ်ဘၣ် တဲဝဲ. နကဘၣ်ပျၢ်ကွံာ်တထံၣ်ဃီလီၤ. သုတဘၣ်အိၣ်ဒီးအတၢ်ကမဲာ်နီတမံၤတဂ့ၤ. အဃိသတးဒီးန့ၣ်ဒီး တၢ်တဘျီညါအံၤန့ၣ်ဒီး ပမ့ၢ်တဲန့ၣ် တၢ်ကစီၣ်ဒုးကွဲးဖျါဝဲဒၣ်ခြၢကလးလီၤ. Qatar ဒီး Egypt မ့ၢ်ပှၤလၢအသုးကျဲၤတၢ်, မ့ၢ်ပှၤလၢအဝဲဒၣ်ကတိၤဝဲဒၣ်တၢ် လၢထံကီၢ် တဘ့ၣ်ဘၣ်တဘ့ၣ်လၢ အပှၤကမျၢၢ်လၢဘၣ်တၢ်ဖီၣ်အီၤသ့ၣ်တဖၣ်န့ၣ်ဒီး ခဲခါအံၤန့ၣ်ဒီး မူဒါလီၤဘၣ်က့ၤဝဲဒၣ်လၢ Qatar ဒီး Egypt အအိၣ်လၢကဘၣ်ဆဲးကျိးလိာ်သးဒီး Hamas အတၢ်ဆဲးကျိးအိၣ်မး, အတၢ်ဆဲးကျိးအိၣ်အဃိသတးဒီးန့ၣ်ဒီး အဝဲဒၣ်ဘၣ်ကတိၤသကိးတၢ်န့ၣ်လီၤ. ဒီး Hamas နာ်က့အၢၣ်လီၤဝဲဒၣ်ဒီး ကပျၢ်ကွံာ်အါထီၣ်ဝဲဒၣ်ဒံး တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ် ဖဲအပူၤကွံာ်န့ၣ်ဒီး Blinken ဒီး Biden အဝဲလဲၤဝဲဒၣ်လၢအံၣ်စရ့လးကီၢ်ခံဂၤ ခံဂၤလၢာ်, ဘၣ်ဆၣ်နာ်က့တမ့ၢ်လၢတဘျီဃီဘၣ်မး, တဂၤတၢ်ဆၢကတီၢ်တဂၤတနံၤ, ဝံၤဘျီန့ၣ်ဒီး လဲၤအိၣ်သကိးစ့ၢ်ကီးဝဲဒၣ် Arab အထံကီၢ် တဘျုးဘ့ၣ်ညါ, ဒီးအဝဲဒၣ် ခံဂၤလၢာ် Biden ဒီး Blinken န့ၣ် အဝဲစံးဘျုးစံးဖှိၣ်ဘၣ် Qatar ဒိၣ်မး လၢအတၢ်ဂုာ်ကျဲးစၢးသပှၢ်ပှၢ် အဃိသတးဒီးန့ၣ် အမဲရကၤထံဖိကီၢ်ဖိ ဘၣ်တၢ်ပျၢ်ကွံာ်အီၤခံဂၤလံ တဲဝဲဒၣ် စံးဘျုးဘၣ် Qatar ဒိၣ်မးန့ၣ်လီၤ. ဝံၤဘျီန့ၣ် အဝဲဒၣ် Joe Biden အမဲရကၤကီၢ်ခိၣ်န့ၣ် စံးစ့ၢ်ကီးဝဲဒၣ် တဲဝဲပဝဲဒၣ်အမဲရကၤ ဒ်သိးဒီးပမ့ၢ် ဟီၣ်ခိၣ်ဒီဖျၢၣ် အပှၤပၢၤလီၢ်ဆ့ၣ်နီၤ မၤသးဒ်န့ၣ်မး ယိၤတဲဝဲဒၣ် ผู้นำโลก မၤသးဒ်သိးဒီးဟီၣ်ခိၣ်ဒီဖျၢၣ်ပှၤပၢၤလီၢ်ဆ့ၣ်နီၤအံၤန့ၣ် ခဲခါအံၤန့ၣ်ဒီးတဲဝဲဒၣ် ပလိၣ်ဘၣ်လၢပပဒိၣ်လၢဘျီၣ်ပူၤသ့ၣ်တဖၣ်န့ၣ် ကယိၤတဲဝဲဒၣ် อนุมัติ မ့ၢ်နီၤ อนุมัติ အခီပညီ ကပျၢ်လီၤန့ၢ်အီၤစ့ တၢ်မၤစၢၤလၢ dollar န့ၣ် တကလီၢ်ဃုမၢ billion, တကလီၢ်ဃုမၢကကွဲၢ် လၢ dollar ဒ်သိးဒီးတဲဝဲဒၣ်စ့သ့ၣ်တဖၣ်အံၤန့ၣ် ပကဆီၣ်ထွဲမၤစၢၤ အံၣ်စရ့လးတနီၤ, Ukraine တနီၤ, ဒီးပှၤဘၣ်ကီဘၣ်ခဲ ပှၤလၢအလိၣ်ဘၣ် တၢ်ဖံးစၢၤမၤစၢၤသ့ၣ်တဖၣ်န့ၣ်တနီၤန့ၣ်လီၤ. တၢ်တခါအံၤန့ၣ်ဒီး ကလဲၤဝဲဒၣ်လၢဒုးယၤတကပၤ, ဘၣ်မနုၤအဃိသတးလဲၣ်န့ၣ်ဒီး အဝဲ ပထံၣ်ဘၣ်လၢကီၢ်ခိၣ် Joe Biden န့ၣ် အဝဲဒၣ် အဲၣ်ဒိးတဲဝဲဒၣ်လၢအံၣ်စရ့လးတၢ်ဒုးမ့ၢ်ကဲထီၣ်ဘၣ်ဆၣ်သနာ်က့ လၢ Ukraine တကပၤသနာ်က့ ပတသးပ့ၤနီၣ်အီၤဘၣ်, ပကဘၣ်ဆီၣ်ထွဲအီၤဒံးဒၣ်တၢ်လီၤ. အခီပညီခဲခါအံၤန့ၣ် ပကဘၣ်ဆီၣ်ထွဲ ကီၢ်ခံဘ့ၣ်လၢ Ukraine တကပၤ တဲဝဲန့ၣ်မ့ၢ်တဆီၣ်ထွဲဘၣ် အဝဲကဘၣ်တၢ်မၤနၢၤအီၣ်ဃီၣ်အီၤလၢ Russia န့ၣ်လီၤ. အံၣ်စရ့လးတကပၤသနာ်က့ တစိၤစ့ၢ်ကီးဘၣ်. ဘၣ်မနုၤအဃိသတးလဲၣ် အဒုၣ်အဒါအိၣ်ဝးဝးအဃၢၤလီၤ. နမ့ၢ်တဆီၣ်ထွဲမၤစၢၤအီၤဘၣ် ကီၢ်အိၣ်ဖဲအကပၤဒုးတၢ်မ့ၢ်ယါဖှိၣ်အီၤဒုး တၢ်ကဘၣ်နာ်မး အဃိသတးဒီးန့ၣ် တဲဝဲဒၣ်အလီၢ်အိၣ်လၢ ပကဘၣ်မၤစၢၤအီၤစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်တစဲးဖိ ဘၣ်ဆၣ်နာ်က့ဒီး တဲဝဲဒၣ်ခါခါအံၤခီန့ၣ်ဒီး လၢ Biden ခီန့ၣ် အဝဲဃ့ထီၣ်ဝဲဒၣ်တၢ်မၤစၢၤဖဲယတဲမုၢ်ကီၢ်စ့အနီၣ်ဂံၢ်တခါန့ၣ် ခါခါအံၤခီ တဲဝဲဒၣ်လၢဘျီၣ်ပူၤန့ၣ် လၢဘျီၣ်ပူၤန့ၣ် လၢအမဲရကၤကီၢ်မ့ၢ်နီၤ ဘျီၣ်ပူၤန့ၣ် ခါခါအံၤ ဘျီၣ်ပှၤပၢၤလီၢ်ဆ့ၣ်နီၤခီအတအိၣ်ဒီးဘၣ်နၤ ဖဲအပူၤကွံာ်န့ၣ်ဒီး ဘၣ်တၢ်ထုးထီၣ်ကွံာ်ဝဲဒၣ် ပှၤတဂၤန့ၣ် အဃိသတးဒီးန့ၣ် ဘျီၣ်ပှၤပၢၤလီၢ်ဆ့ၣ်နီၤလၢအသီန့ၣ် ဘၣ်တၢ်ဃုထၢထီၣ်ဝဲဒၣ်တန့ၢ်ဒံးဘၣ်န့ၣ်လီၤ. အဃိသတးဒီးန့ၣ် ကျိၣ်စ့တခါလၢ်လၢ်မ့ၢ်ဂ့ၤ လၢကဘၣ်တၢ်ပျၢ်လီၤဝဲဒၣ်န့ၣ် ကဘၣ်လဲၤခီဖျိဆိပာ်စၢၤလၢဘျီၣ် အတၢ်အိၣ်ဖှိၣ် အတၢ်ထံၣ်အတၢ်တၢၣ်ပီၣ် တၢ်ထံၣ်လီၤပလိာ်ဝံၤမးဒီး ပကပျၢ်လီၤန့ၢ်နၤ စ့လၢနဃ့ထီၣ်သ့ၣ်တဖၣ်န့ၣ်လီၤ. အဃိသတးတဲဝဲဒၣ်ကတၢ်ကွၢ်စး ဘျီၣ်ပှၤပၢၤလီၢ်ဆ့ၣ်နီၤတအိၣ်ဒံးကဒီး အဃိသတးန့ၣ်ဒီး ပဆၢမုၢ်လၢ် လၢအဝဲသ့ၣ်တဖၣ်ကဃုထၢ ဘျီၣ်ပှၤပၢၤလီၢ်ဆ့ၣ်နီၤ ကန့ၢ်က့ၤဝဲဒၣ် လၢအဆိအချ့အံၤတက့ၢ်. မ့တမ့ၢ်ကန့ၣ်ဘၣ်ဒီး ကျိၣ်စ့သ့ၣ်တဖၣ် နဟံးန့ၢ်နါစိၤတသ့ဘၣ်. ကဘၣ်လဲၤသးလၢဘျီၣ်ကရူၢ်သ့ၣ်တဖၣ် ကဘၣ်အိၣ်ဒီးတၢ်ထံၣ်လီၤပလိာ်ဝံၤဘျီန့ၣ် ကဘၣ်ပျၢ်လီၤန့ၢ်နၤဝံၤမး ကျိၣ်စ့သ့ၣ်တဖၣ် နသူအီၤသ့န့ၣ်လီၤ. တၢ်ကစီၣ်န့ၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. အဝဲန့ၣ် အမဲရကၤထံဖိကီၢ်ဖိခံဂၤ ဘၣ်တၢ်ပျၢ်ကွံာ်အီၤန့ၣ်လီၤ. ဝံၤဘျီန့ၣ် ယဟံးန့ၢ်ကဒီးတၢ်ကစီၣ်ဖုၣ်ကိာ်ဖိတစဲး လၢ X application ပှၤတဂၤသူဝဲဒၣ်အမံၤလၢပာ်ကါစိၣ် ကွဲးလီၤဝဲဒၣ်ဖဲမနၤ 11 နၣ်ရံၣ် တဲဝဲဒၣ်ဒ်အံၤ Germany အပဒိၣ်ဖးဒိၣ်တဂၤအမံၤဝဲဒၣ်လၢ Nancy Faeser အဝဲဒၣ်ပာ်ဖျါထီၣ်ဝဲဒၣ်ဖဲမဟါတနံၤ ဖဲလါထီၣ်အသီ 20 န့ၣ် အဝဲတဲဝဲဒၣ်ဒ်အံၤလၢယိၤကျိာ် တဲဝဲ การโฆษณาชวนเชื่อของกลุ่มฮามาสจะไม่ได้รับการยอมรับในเยอรมนี တဲဝဲဒၣ် Hamas အတၢ်ကတိၤလၢအလံၣ်အလီသ့ၣ်တဖၣ်န့ၣ် တဘၣ်တၢ်တူၢ်လိာ်အီၤလၢ Germany အကီၢ်ပူၤဘၣ်. အတၢ်ကတိၤလၢအလံၣ်အလီဒ်လဲၣ်န့ၣ်ဒီး ဒ်သိးတဟ့ၣ်တၢ်အပူၤကွံာ် ဘၣ်တၢ်ခးလီၤဝဲဒၣ်တၢ်ဆါဟံၣ်တဖျၢၣ်န့ၣ် ပှၤအသုဝဲသ့ၣ်တဖၣ်န့ၣ် ဒုးမၤကတၢၢ်ထီၣ်ဝဲဒၣ်တၢ်ကစီၣ်ဒ်န့ၣ် ပှၤသံတဲဝဲဒၣ်ယဲၢ်ကယၤဘျဲၣ်ညါ ကတၢၢ်ကတၢၢ်ပှၤဃုသ့ၣ်ညါက့ၤမ့ၢ်အဂၤ 100 ကတုၤယၤ အဃိသတးဒီး တၢ်ကစီၣ်အလံၣ်အလီဒ်အံၤန့ၣ် တဲဝဲဒၣ် မ့မ့ၢ်လၢ Germany အကီၢ်ဒီး ပအၢၣ်လီၤတူၢ်လိာ်တသ့ဘၣ် တဲဝဲ ဒီးအဝဲကတိၤဒုးသ့ၣ်ညါစ့ၢ်ကီးဝဲပှၤလၢအဆီၣ်ထွဲဝဲ Hamas သ့ၣ်တဖၣ်လၢအအိၣ်လၢ Germany အကီၢ်ပူၤန့ၣ် တဲဝဲဒၣ်သုကဘၣ်ပလီၢ်သူၣ်ပလီၢ်သး သုမ့ၢ်ဆီၣ်ထွဲ ပှၤသ့ၣ်တဖၣ်အံၤဒ်န့ၣ် ခီပညီန့ၣ် သုမ့မ့ၢ်ဘၣ်ဖုး ပှၤထံဂုၤကီၢ်ဂၤ လၢဟဲအိၣ်လၢ Germany အကီၢ်န့ၣ် ကဘၣ်တၢ်ဖီၣ်က့ၤသု ဒီးကဘၣ်တၢ်ဆှၢက့ၤကဒါသု လၢ ဆူထံကီၢ်လၢသုဟဲန့ၣ်လီၤ. အဝဲအံၤန့ၣ်ဒီး ကြၢးဘၣ်ဒီး ကြၢးဘၣ်လၢအသုဝဲသ့ၣ်တဖၣ်ကဘၣ်ကၠီၣ်မဲာ်ကၠီၣ်နါဖးယံာ်လံ. တၢ်အံၤန့ၣ်မ့ၢ်တဲလိၤလိၤထဲတပနံးဘၣ်န့ၣ် စဲးခံလံ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် Nancy Faeser အတၢ်ကတိၤပာ်ဖျါဝဲဒၣ်န့ၣ်လီၤ. ယဆိကမိၣ်သးစးထီၣ်မုၢ်တနံၤဒီးခါဆူညါန့ၣ်ဒီး ပှၤသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤကဘၣ်ပလီၢ်သးဒိၣ်ထီၣ်တက့ၢ်. ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးလၢ တမ့ၢ်ထဲ Germany ကီၢ်တဘ့ၣ်ဘၣ်, ကီၢ် Italy မ့ၢ်ဂ့ၤ, လၢ France မ့ၢ်ဂ့ၤ, ထံကီၢ်လၢအဂုၤအဂၤသ့ၣ်တဖၣ်သနာ်က့ ယဆိကမိၣ်သးကဘၣ်ကွၢ်ထံကွၢ်ဆး ပှၤတဒူၣ်အံၤအါထီၣ်တစဲးဖိလီၤ. ခီဖျိလၢပကတဲတ့ၢ်မး အဝဲဒၣ် အိၣ်မူဝဲဒၣ် လၢတၢ်ကဲထီၣ်ဝဲဒၣ်တၢ်လီၤဘၣ်ယိၣ် လၢပှၤထံကီၢ်ကစၢ်သ့ၣ်တဖၣ်အဂီၢ်န့ၣ်လီၤ. ဝံၤဘျီန့ၣ်ဒီး ယဟံးန့ၢ်ကဒီးဝဲဒၣ်လၢ Ocean Defender ကွဲးလီၤဝဲဒၣ်ဖဲမနၤ 11 နၣ်ရံၣ်တခါစ့ၢ်ကီး တဲဝဲဒၣ်ခါခါအံၤ လၢအံၣ်စရ့လးအကီၢ်န့ၣ် ပှၤသဝီဖိ ပှၤဝ့ၢ်ဖိအါန့ၢ်ဒံးအဂၤတကလီၢ် အသုဝဲသ့ၣ်တဖၣ်န့ၣ် လဲၤဃ့ဝဲဒၣ်တၢ်ခွဲးတၢ်ယာ်ဒ်သိးဒီးကကၠီၤဝဲဒၣ်ကျိ ကျိန့ၣ်ဒီး အခီပညီကျိဒုးယၤကျိလီၤ. ဒ်သိးဒီး rifle သ့ၣ်တဖၣ် ကျိသ့ၣ်တဖၣ်အံၤန့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် လဲၤဃ့ဝဲဒၣ်လံာ်အုၣ်သး ဒီးဃ့စ့ၢ်ကီးဝဲဒၣ်လၢပဒိၣ် ကဟ့ၣ်အသုဝဲသ့ၣ်တဖၣ် တၢ်ခွဲးတၢ်ယာ်လၢကအိၣ်ဒီးလံာ်အုၣ်သးလၢတၢ်ကၠီၤကျိသ့ၣ်တဖၣ် ဒ်သိးဒီးတဲဝဲ တၢ်မ့ၢ်ကဲထီၣ်ဘၣ်ဖုးသးတမံၤတလၢ်ဒ်သိးဒီးလါထီၣ် 7 သီန့ၣ် အသုဝဲသ့ၣ်တဖၣ်ကဒီသဒၢလီၤအနီၢ်ကစၢ်သးကသ့အဂီၢ်န့ၣ်လီၤ. အဝဲန့ၣ်ဒီး မ့ၢ်ဘၣ်ကွၢ်ကဒါက့ၤလၢအမဲရကၤကီၢ်န့ၣ်ဒုး ဖးန့ၣ်လီၤ. ပထံၣ်ဘၣ်လၢပပှၤကလုာ်ပှၤကညီလၢလဲၤအိၣ်လၢအမဲရကၤကီၢ်သ့ၣ်တဖၣ်န့ၣ် ပှ့ၤကျိတဆိတယၢ ပှ့ၤခံဆိတယၢ ပှ့ၤသၢဆိတယၢ တနီၤနီၤကျိအိၣ်ဒီးကရံၣ်ဘၣ်တဂၤ အဃိသတးဒီးန့ၣ် ပှၤတနီၤနီၤ အဝဲပဲာ်ထံနီၤဖးဝဲတဲဝဲဒၣ် တၢ်လၢအမဲရကၤကီၢ်န့ၣ် နမ့ၢ်ဘၣ်ဒုးလိာ်သးဒီးပှၤအမဲရကၤန့ၣ် တဲဝဲဒၣ်လၢ နဒုးဒီးအဝဲဒၣ် နဒုးဒီးအမဲရကၤသုးန့ၣ် မ့ၢ်တၢ်လၢအကီခဲဖးဒိၣ်လံလၢနကမၤနၢၤအီၤ ဟ့ၣ်တၢ်ဒိ နမ့ၢ်မၤနၢၤဘၣ်ဖုးပှၤအမဲရကၤနီၢ်ကီၢ်သၢပျၢၤန့ၣ် နလဲၤနုာ်လီၤလၢအမဲရကၤကီၢ်ပူၤန့ၣ် နကတိၤဒံးဒီးပှၤကမျၢၢ်လၤကၠီၤကျိသ့ၣ်တဖၣ်ဒံး တဲဝဲဒၣ်. ဘၣ်မနုၤအဃိသတးလဲၣ် အသုဝဲထံကီၢ်န့ၣ်ဒၣ် ပှၤပှ့ၤကျိန့ၣ်ဒီး ဒီးကျိသ့ၣ်တဖၣ်န့ၣ် တမ့ၢ်ကျိခးညၣ် တမ့ၢ်ကျိခးထံ တမ့ၢ်ကျိခးဒ့ၣ်ဘၣ်, ကျိခးသံတၢ်လိၤလိၤလီၤ. အဃိသတးဒီးန့ၣ် ပှၤပဲာ်ထံနီၤဖးတၢ်တဂၤတဲဝဲဒၣ် နခးအမဲရကၤသုးမ့ၢ်နၢၤဘၣ်ဆၣ်နာ်က့ နနုာ်လီၤလၢအမဲရကၤကီၢ်ပူၤန့ၣ် နကတိၤဒံးဒီးပှၤအမဲရကၤဖိသ့ၣ်တဖၣ်လၢအကၠီၤကျိန့ၣ် အဝဲဒၣ်ကထီဒါနၤဒံး တဲဝဲ. အဃိသတးဒီး တမ့ၢ်တၢ်လၢအညီကးကံာ်ဘၣ် တဲဝဲ, နမ့ၢ်မၤဒီးအမဲရကၤန့ၣ် တမ့ၢ်တၢ်လၢအညီကးကံာ်ဘၣ်န့ၣ်လီၤ. အဃိသတးဒီးန့ၣ် ယဆိကမိၣ်သးလၢ အံၣ်စရ့လးအကီၢ်သနာ်က့ အပဒိၣ်န့ၣ်ဒုး ကဟ့ၣ်လီၤဝဲဒၣ်တၢ်ခွဲးတၢ်ယာ်ဒၣ်ဃီ ဘၣ်ဃးဒီးကမျၢၢ် ကၠီၤကျိကန့ၢ်အဂီၢ် ဘၣ်မနုၤအဃိသတးလဲၣ် အဝဲဝံသးစူၤ ဘၣ်မနုၤအဃိသတးလဲၣ် အံၣ်စရ့လးအထံကီၢ်န့ၣ် ပှၤခးကျိတသ့ဘၣ်တအိၣ်နီတဂၤဘၣ်. ခီဖျိလၢအသုဝဲထံကီၢ်န့ၣ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ ကဘၣ်ကဲသုးကိးဂၤဒဲးပြး ပိာ်မုၣ် 2 နံၣ် ပိာ်ခွါ 3 နံၣ် ဘၣ်ကဲကိးဂၤဒဲး စံၣ်ပူၤသးတသ့ဘၣ်. အဃိသတးဒီး ပှၤအံၣ်စရ့လးခးကျိသ့ကိးဂၤန့ၣ်လီၤ. ဒီးဘၣ်ဃးဒီးပှၤလၢအလဲၤအိၣ်ဝဲဒၣ်လၢ Europe ပှၤလၢလဲၤအိၣ်ဝဲဒၣ်လၢအဘၣ်တၢ်သိၣ်တၢ်သီမ့ၢ်ဂ့ၤ ကမၣ်တၢ်သိၣ်တၢ်သီမ့ၢ်ဂ့ၤ ဝံၤဘျီတၢ်မၤသးဒ်အံၤ အသုဝဲကတၢထီၣ်ကတၢလီၤ. တနီၤနီၤတမူတကိးလၢ YouTube ပူၤ ပတဲနံၤတဲသကိးလိာ်သး တဲဝဲပှၤသ့ၣ်တဖၣ်အံၤ ကဘၣ်တိလိာ်သးဒီးပယီၤတဲဝဲဒၣ်. ဒီးမ့ၢ်တိလၢပယီၤန့ၣ်ဒုး နကွၢ် Rohingya န့ၣ် ဟူးထီၣ်မးတဘူၣ်ဘၣ်. ဟူးထီၣ်န့ၣ် ပယီၤဒွံးတပျၢ်ဃီလဲၣ်. အဃိသတးဒီးန့ၣ် ဒွံးဒွံးဒွံးတုၤလၢ အိၣ်လၢဒၢးအိၣ်လၢလီၢ်တဘူၣ်လၢၤဘၣ် ဘၣ်စံၣ်မုၢ်စံၣ်ဖျိးကွံာ် လၢပှၤထံပှၤကီၢ်ကအုကကွါတုၤလၢခဲအံၤမးတဟဲက့ၤဘၣ်ဒံးဘၣ်. ပယီၤတခဲဘၣ်. အဃိသတးဒီးန့ၣ် အါဒံအါဂၤအဲၣ်ဒိးတဲဝဲဒၣ်လၢ ကီၢ်မုၢ်နုာ်လၢ Europe တကပၤသနာ်က့ ကြၢးသူဝဲဒၣ် တၢ်ဒ်အံၤ ဒီးပှၤလၢအလဲၤပာ်ဖျါထီၣ်သးလၢအနူၤက့ၣ်နၤက့ၣ်သ့ၣ်တဖၣ်အဖီခိၣ်န့ၣ်လီၤ. တမံၤဂ့ၤတလါဂ့ၤဒီး တၢ်ကီၢ်မုၢ်နုာ်န့ၣ် ပမ့ၢ်တဲလိၤလိၤနီၤ အသုဝဲသ့ၣ်တဖၣ်န့ၣ် မ့ၢ်အိၣ်ဒၣ်ဝဲထဲအသုဝဲသ့ၣ်တဖၣ်န့ၣ် မ့ၢ်ပှၤတကလုာ်လၢ AACC လီၤ. အခီပညီန့ၣ်ဒီး မ့ၢ်ပှၤလၢအိၣ်ဒီးတၢ်အဲၣ်တၢ်ကွံ တၢ်မုာ်တၢ်ခုၣ် တအဲၣ်တၢ်ဘံဘူစၢၤသၢဘၣ် တကိးကလူကိးပတီၢ်လၢကျဲမုၢ်ပူၤဘၣ်. အဃိသတးဒီးတုၤမ့ၢ်လၢ တၢ်သ့ၣ်တဖၣ်အံၤလၢအကီၢ်ပူၤအိၣ်ထီၣ်ဘျီန့ၣ်ဒီး ကဲထီၣ်တၢ်ခိၣ်သၣ်ဃံဆါ လၢအသုဝဲသ့ၣ်တဖၣ်အဂီၢ်ဒိၣ်မးစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.